ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, ဂီၤနံၤဟါနၤလၢအဂ့ၤ ကိးဂၤဒဲး လၢတၢ်လီၢ်အါတီၤ ဒီပုၢ်ဒီဝဲၢ် တဟါညါအံၤဒီး ဟဲလီၤပာ်လီၤန့ၢ်က့ၤ ဒီပုၢ်ဒီဝဲၢ် တၢ်ကစီၣ်အသီတဖျၢၣ်ကဒီးလံမ့ၢ်နီၤ. တၢ်ကစီၣ်တခါဒီး ယဆိကမိၣ်လၢမဆါကလံသနာ်က့န့ၣ် အဝဲယတနီၣ်ဖးဘၣ်မ့ၢ်နီၤ. အဃိသတးဒီး အဝဲတဟါညါအံၤ ယဖးဝဲလၢအဂ့ၢ်အကျိၤဒီး ကဲထီၣ်ဝဲတၢ်သးတမုာ်စ့ၢ်ကီးဘၣ် လၢပကညီထံဖိကီၢ်ဖိကမျၢၢ်အဂီၢ်. အဃိန့ၣ် ဟဲတဲပၠးဝဲဒီပုၢ်ဒီဝဲၢ် တၢ်ဂ့ၢ်လၢအကဲထီၣ်သးလၢနီၢ်ကီၢ်လၢအအိၣ်သးမုၢ်မဆါတနံၤညါအံၤန့ၣ်လီၤ. တၢ်ကစီၣ်တၢ်ဂ့ၢ်ခိၣ်တီဒီး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအဘၣ်ထွဲဘၣ်ဃးဝဲဒၣ်ဒီး KNU တီအူကီၢ်ရ့ၣ် ဒီၣ်ဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ်ခံတၢ်ပၢဟီၣ်ကဝီၤနီၤ, လၢအမ့ၢ်ဝဲဒၣ်ပသ့ၣ်ညါဝဲဒၣ်လၢ ဒီၣ်ဖးခိၣ်ကီၢ်ဆၣ် သံဒီဝ့ၢ် 13 မံလးဟီၣ်ကဝီၤသံဒီဝ့ၢ်ဖဲန့ၣ် တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ် လီၤဆီဒၣ်တၢ်ပှၤခရံာ်ဖိ အဝဲတၢ်အိၣ်ဖှိၣ်သရၣ်မ့ၢ်ဂ့ၤ ဒီးအဝဲသီမုၣ်သီခါသ့ၣ်တဖၣ် ဒီးတၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ် တၢ်အိၣ်ဖှိၣ်သရၣ်သီခါ တၢ်အိၣ်ဖှိၣ်သဲးထီ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးသီခါတကူာ်တကးသ့ၣ်တဖၣ်န့ၣ် အဝဲသ့ၣ်လဲၤထံၣ်လိာ်တၢၣ်ပီၣ်သကိးလိာ်သးဒီးသုးမီၤစိရိၤ ဒီးတဲဝဲဒၣ်လၢ ဘၣ်ထွဲဘၣ်ဃးဒီးကမျၢၢ်သ့ၣ်တဖၣ်ဟးက့ၤအိၣ်ဝဲလၢဟီၣ်ကဝီၤပူၤအဂ့ၢ်န့ၣ်လံ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဒ်န့ၣ် လဲၤအသးဒ်လဲၣ် ဒီးတကဲထီၣ်ဝဲဒၣ်ကမျၢၢ်သ့ၣ်တဖၣ် အဝဲတၢ်နာ်ဘၣ်ဒီး တၢ်အိၣ်သးဖီခိၣ်ခဲခဲန့ၣ်လီၤ. ဒီးကတဲပၠးဝဲဒီပုၢ်ဒီဝဲၢ်လၢတၢ်ဂ့ၢ်တၢ်ကျိၤလၢကဲထီၣ်သးန့ၣ်လီၤ. အဝဲန့ၣ် မံစမးတၢ်ကစီၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤတခါအံၤမ့ၢ်ဝဲဒၣ်ဒ်အံၤနီၤ, KNU အဝဲဒၣ်ဖဲလါမး 10 အဝဲဒၣ်တနံၤညါ 18 သီ 2023 နံၣ်မ့ၢ်နီၤ, တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤ, KNU တီအူကီၢ်ရ့ၣ် ဒီၣ်ဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ်ခံ တၢ်ပၢဟီၣ်ကဝီၤ သံဒီဝ့ၢ် 13 မံလးန့ၣ် သုးမီၤစိရိၤတဖၣ် ဒီးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ထံၣ်လိာ်တၢၣ်ပီၣ်တၢၣ်ပီသကိး အဝဲဒၣ် တၢၣ်ပီၣ်တၢၣ်ပီသကိးဘၣ်ဃးတၢ်ဂ့ၢ်လၢ ကမျၢၢ်လၢအဃ့ၢ်ထီၣ်လၢတၢ်ချၢသ့ၣ်တဖၣ်လၢ အဝဲ ဃ့ၢ်ထီၣ်နီၤ ဃ့ၢ်ထီၣ်ဃ့ၢ်ပူၤဖျဲးအသးမ့ၢ်နီၤ, အဝဲလၢအသုးလီၢ်သုးကျဲသ့ၣ်တဖၣ် ခီပညီန့ၣ် ပှၤစံၣ်တၢ်ဒုးသ့ၣ်တဖၣ်န့ၣ်မ့ၢ်နီၤ, လၢကဟးက့ၤအိၣ်က့ၤဝဲဒၣ်ကသ့အဂီၢ်န့ၣ် ကဟးက့ၤအိၣ်က့ၤလၢဟံၣ်အဃီ ဒူသဝီပူၤအဂီၢ် ဘၣ်ဃးတၢ်ဂ့ၢ်အံၤ ပှၤဟီၣ်ကဝီၤဖိ အိၣ် ဘၣ်ဃးတၢ်ဂ့ၢ်အံၤနီၤ ပှၤဟီၣ်ကဝီၤဖိ အိၣ်ထဲလဲၣ်တဖၣ်ဒီး ပှၤဟီၣ်ကဝီၤဖိလၢအအိၣ်ထူလံၤတဖၣ် sorry ဘၣ်ဃးတၢ်ဂ့ၢ်အဝဲအံၤန့ၣ် ပှၤဟီၣ်ကဝီၤဖိလၢအအိၣ်ထူလံၤတဖၣ် ဒီး PDF ဒီးကညီဖီၣ်စုကဝဲၤ ပှၤပၢၢ်ဆၢတၢ် ပှၤပၢၢ်ဆၢသုးမီၤစိရိၤတဖၣ် တနာ်အီၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲအံၤဘၣ်. အခီပညီန့ၣ် အဂ့ၢ်အကျိၤန့ၣ်ယါမ့ၢ် ဒီပုၢ်ဒီဝဲၢ် အခီပညီန့ၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ရဲၣ်ကျဲၤဒီး ရဲၣ်ကျဲၤဝဲဒီးတၢၣ်ပီၣ်တၢၣ်ပီသကိးဝဲဒီး အဝဲသ့ၣ်ကရၢကရိထီၣ်အသးလီၤ လဲၤတၢၣ်ပီၣ်တၢၣ်ပီဒီးသုးမီၤစိရိၤ ဒ်သိးလၢပှၤကမျၢၢ်သ့ၣ်တဖၣ်န့ၣ် ဟးက့ၤအိၣ်ကသ့ ဟးက့ၤအိၣ်ဝဲလၢအလီၢ်အကျဲကသ့အဂီၢ်န့ၣ် ဘၣ်ဃးတၢ်ဂ့ၢ်တၢ်အိၣ်ဖှိၣ်ဝဲအံၤန့ၣ် ဘၣ်ဃးဒီးဟီၣ်ကဝီၤပှၤအိၣ်ထူလံၤသ့ၣ်တဖၣ်မ့ၢ်ဂ့ၤ ဒူဖိသဝီဖိမ့ၢ်ဂ့ၤ လၢအဃ့ၢ်ပယီၤသ့ၣ်တဖၣ် ဒီးပှၤပၢၢ်ဆၢတၢ်ဖိ အခီပညီန့ၣ် အဝဲ KNLA သုးမ့ၢ်ဂ့ၤ PDF သုးသ့ၣ်တဖၣ်န့ၣ် တနာ်ဝဲဒၣ်တၢ်ဂ့ၢ်ဝဲအံၤဘၣ်နီၤ. ဘၣ်မနုၤအဃိလၢတၢ်ဂ့ၢ်ဝဲတၢ်တနာ်ဝဲဘၣ်န့ၣ် တၢ်ဘူၣ်တၢ်ဘါခိၣ်နၢ်တဖၣ်ခဲလၢာ် ဒီးတၢ်ဘူၣ်တၢ်ဘါခိၣ်နၢ်ကမံးတံာ်တဖၣ်ဖဲ လါမး 13 သီ 2023 အနံၤန့ၣ် အဝဲသ့ၣ်လဲၤထံၣ်လိာ်သးဒီးသုးမီၤစိရိၤခိၣ်နၢ်တဖၣ် ဖဲသုးက့ခံဟီၣ်ကဝီၤအပူၤ သုးမီၤစိရိၤလၢအိၣ်ဆီလီၤသးဖဲန့ၣ်တဖၣ် ဖဲသးဒီးဝ့ၢ်န့ၣ်ဒီး တၢၣ်ပီၣ်တၢၣ်ပီသကိးဝဲတၢ်ဂ့ၢ်ဘၣ်ဃးဒီး ဒူဖိသဝီဖိလၢ အဃ့ၢ်တၢ်ဒုးတဖၣ် ကဟဲက့ၤအိၣ်ဘၣ်က့ၤဝဲလၢ တၢ်လီၢ်တၢ်ကျဲ ဒူပူၤသဝီပူၤ ဟံၣ်ဃီကရၢၢ်ပူၤအဂီၢ် ဒီးတၢ်ဘူၣ်တၢ်ဘါခိၣ်နၢ်တဖၣ်စံးဝဲလၢ တယံာ်ဘၣ်ဒီး တယံာ်ဘၣ်ဒီးတအါသီလၢၤစ့ၢ်ကီးဘၣ်ဒီး ဘၣ်ဃးတၢ်ဂ့ၢ်ဝဲအံၤန့ၣ် တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးဝဲဒၣ်ဒီး တဲဝဲဒၣ် အဝဲဒၣ် သးဒီးဝ့ၢ်ပူၤ အဝဲသုးမီၤစိရိၤတဖၣ်စံးဝဲ တၢ်ခဲလၢာ်န့ၣ် ကဘၣ်ဘျီးဘၣ်ဒါဝဲခဲလၢာ် အဃိန့ၣ် သုဟးက့ၤအိၣ်သ့ဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် သ့ဝဲဒၣ်န့ၣ်လီၤ. ပှၤလၢအလဲၤထံၣ်လိာ်သးဒီးသုးမီၤစိရိၤတဖၣ်န့ၣ်မ့ၢ်ဝဲဒၣ် သးဒီးဝ့ၢ်ပူၤ ကဝီၤဒ့ခိၣ်နၢ်ပၣ်ဃုာ်ဝဲခၢၣ်စးတဖၣ်ဒီး ဒီးအဝဲသ့ၣ်ဖဲတၢ်အိၣ်ဖှိၣ်တၢ်တၢၣ်ပီၣ်တၢၣ်ပီၣ်ရဲၣ်လီၤအဝဲန့ၣ် တဲဝဲဒၣ်ဒ်အံၤမ့ၢ်နီၤ, တၢ်တဲလီၤဝဲဒၣ်ဒ်အံၤ အခီပညီသးဒီးအဝ့ၢ်ပူၤန့ၣ် ကဝီၤဒ့တဘ့ၣ်စုာ်စုာ်န့ၣ် ကဘၣ်အိၣ်ဝဲဒီးခၢၣ်စးတဂၤ လၢကဘၣ်ဃိထံဝဲဒၣ် ဘၣ်ဃးဝဲဒၣ်ဒီးကမျၢၢ်တၢ်ဟးက့ၤအိၣ်လၢ ဒူပူၤသဝီပူၤသ့တသ့, ဒီးကဘၣ်ပတံထီၣ်ကဒီးဝဲဒၣ် ဘၣ်ဃးတၢ်ဂ့ၢ်ဆူသဝီကရူၢ်ခိၣ်အအိၣ်လၢ ယွၤအုပ်ချုပ်ရေးမှူး အခီပညီသဝီကရူၢ်ခိၣ်အအိၣ် ဒီးတၢ်ဂ့ၢ်တၢ်ပာ်ဖှိၣ်တၢ်ဂ့ၢ်တဖၣ်အိၣ်ဖှိၣ်သကိးဝဲဒီး ကီၢ်ရ့ၣ်ပတီၢ် အခီပညီန့ၣ် ကီၢ်ရ့ၣ်မီၤစိရိၤကီၢ်ရ့ၣ်ပတီၢ်မ့ၢ်နီၤ ကီၢ်ရ့ၣ်ပတီၢ်ခိၣ်နၢ်သ့ၣ်တဖၣ် ပၣ်ဃုာ်ဝဲလၢတၢ်အိၣ်ဖှိၣ်အဝဲန့ၣ်န့ၣ်လီၤ. ဘၣ်ဃးဒီးတၢ်ဘူၣ်တၢ်ဘါခဲလၢာ်ခိၣ်နၢ်တဖၣ်လၢတၢ်ထံၣ်လိာ်သကိး တၢ်ထံၣ်လိာ်သကိးဘျီဝဲအံၤ သးဒီးဝ့ၢ် 13 မံလးဟီၣ်ကဝီၤဖိတဖၣ်စံးဝဲ ဟီၣ်ကဝီၤဖိလၢတပာ်ဖျါအမံၤတဂၤစံးဝဲဒၣ်ဒ်အံၤ, နၢ်ဟူဘၣ်လၢတၢ်တၢၣ်ပီၣ်တၢၣ်ပီသကိးတၢ်ဂ့ၢ်တၢ်ကျိၤ ဖဲအပူၤကွံာ်စးသီနာ်က့ စိမိၢ်ကွၢ်မ့ၢ်ထံမ့ၢ်နီၤ သဝီဖိလၢအစံၣ်ပယီၤ တဲဝဲစိမိၢ်ကွၢ်မ့ၢ်ထံ သုးမီၤစိရိၤတဖၣ်န့ၣ် စံးစ့ၢ်ကီးဝဲဒၣ်လၢအပူၤကွံာ်န့ၣ် တဲဝဲဒၣ် တၢ်အိၣ်တၢ်ဆိးအဂၢၢ်ကျၢၤအိၣ်ဂၢၢ်ကျၢၤလံ. ဘၣ်ဆၣ်သနာ်က့ အဝဲလၢတၢ်ဘူၣ်တၢ်ဘါခိၣ်နၢ်တနီၤအီၤဒ်န့ၣ် တဲဝဲမၢပခူၣ်ဃာ်တၢ်ပူၤ ဒီးမၢပကတီၤပာ်တၢ်အီၣ်တၢ်အီလၢအဃ့ ဂ့ၢ်ဂီၤအူတၢ်အီၣ်တၢ်အီ အိၣ်ဝဲဒၣ်စ့ၢ်ကီးန့ၣ်လီၤ. အခီပညီသုးမီၤစိရိၤတဖၣ်အံၤ ကိးဆၢကတီၢ်ဒဲးန့ၣ် မ့ၢ်ဘၣ်သးခးနါစိၤကျိဖးဒိၣ်လၢသဝီပူၤန့ၣ် ခးဝဲသ့လီၤန့ၣ် တၢ်ဂ့ၢ်ဝဲန့ၣ် ဖျါဝဲဒၣ်ရှဲရှဲန့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ ဖျါဝဲဒၣ်ရှဲရှဲန့ၣ်လီၤ တဲဝဲဒၣ် ပဝဲဒၣ်သဝီဖိတဖၣ်ဒုး ပတတူၢ်လိာ်နီတစဲးဘၣ် ဘၣ်ဃးတၢ်ရဲၣ်တၢ်ကျဲၤဘျီဝဲအံၤ တၢ်အုၣ်ကီၤသးလၢပဂီၢ်တအိၣ်နီတမံၤစ့ၢ်ကီးဘၣ် တဲဝဲ အမဲာ်ညါ ကလုာ်ဒူၣ်ဖိဖဲလဲၣ်တဒူၣ် ထံဖိကီၢ်ဖိဖဲလဲၣ်တဂၤ လၢကနာ်အီၣ်ဝဲဒၣ်တၢ်ဂ့ၢ်ဝဲအံၤညီညီအဂီၢ်န့ၣ် တနာ်အီၣ်ဝဲနီတဂၤစ့ၢ်ကီးဘၣ် တဲဝဲ တနာ်အီၣ်ဝဲဒၣ်စ့ၢ်ကီးဘၣ် ဒီးဘၣ်ဃးဒီးတၢ်လဲၤထံၣ်လိာ်သးဒီးသုးမီၤစိရိၤ ခိၣ်နၢ် တၢ်တၢၣ်ပီတၢၣ်ပီသကိး တၢ်ဂ့ၢ်အံၤ တမ့ၢ်တၢ်လၢအကဲထီၣ်လိၣ်ထီၣ်လၢအအိၣ်ဒီးတၢ်အုၣ်ကီၤသးနီတမံၤစ့ၢ်ကီးဘၣ် တဲဝဲဒၣ် သဝီဖိတဖၣ်စံးဝဲဒ်န့ၣ်လီၤ. ပမ့ၢ်က့ၤအိၣ်က့ၤလၢပလီၢ်ပကျဲသနာ်က့ ဆၢကတီၢ်ခဲအံၤ တၢ်မ့ၢ်ကဲထီၣ်ကဒီးသးတမံၤမံၤ ပှၤလၢအက့ၤအိၣ်တဖၣ်န့ၣ် တဲဝဲဒၣ် ပှၤလၢအက့ၤအိၣ်တဖၣ်န့ၣ် တၢ်မ့ၢ်ကဲထီၣ်သးတမံၤမံၤ ပှၤလၢအက့ၤအိၣ်တဖၣ်န့ၣ် တဲဝဲဒၣ် အဝဲတၢ်မ့ၢ်ကဲထီၣ်သးတမံၤမံၤ ပှၤလၢအက့ၤအိၣ်လၢသဝီပူၤတဖၣ်န့ၣ်မ့ၢ် အခီပညီ ပှၤလၢအက့ၤအိၣ်လၢသဝီပူၤတဖၣ်န့ၣ် တဲဝဲဒၣ် အဝဲတၢ်မ့ၢ်သုးမီၤစိရိၤ ကဟံးန့ၢ်ကဒီးဝဲအရ့ ဒီး ကတအါမးခါဘၣ်အမဲာ်ညါန့ၣ် တၢ်ကထံၣ်ကမၣ်အဝဲသ့ၣ်အမဲာ်ညါ ဒီးပဝဲဒၣ်လၢ ပှၤကဲထီၣ်ပှၤဃ့ၢ်မှံဟးဖျိးသ့ၣ်တဖၣ်အံၤန့ၣ် ပကဘၣ်ဃ့ၢ် အဝဲကဒီးဝဲခံဘျီတဘျီ ဃ့ၢ်ခိၣ်ခံကဒါခံဘျီတဘျီ အဂ့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဒုးတကဲထီၣ်ဘၣ်အမဲာ်ညါလၢအပူၤကွံာ် ပအိၣ်ဒၣ်ပတၢ်လၢသဝီပူၤ ဒီးတၢ်ဒုးကဲထီၣ်လၢသဝီချၢသးသး သုးမီၤစိရိၤတဖၣ်ဟဲခးလီၤကျိဖးဒိၣ်လၢသဝီပူၤ ဒွဲၣ်အူစ့ၢ်ကီး အဝဲဟံၣ်ဃီ တၢ်ဆါတၢ်ပှ့ၤကျး ဒီးတုၤဒၣ်လဲာ်လၢတၢ်ဘူၣ်တၢ်ဘါတၢ်လီၢ်တနီၤဒၣ်လဲာ်န့ၣ် တဲဝဲဒၣ် အန့ၣ်မးန့ၣ် တၢ်ဂ့ၢ်တအိၣ်နီတမံၤဘၣ်. အခဲအံၤ ပမ့ၢ်က့ၤစံၣ်ကဒီး ပမ့ၢ်က့ၤကဒီးဒ်န့ၣ် သုးမီၤစိရိၤသ့ၣ်တဖၣ် တၢ်ဒုးမ့ၢ်ကဲထီၣ်ကဒီးန့ၣ် ကထံၣ်ကဒီးဝဲလၢပတၢ်ကမၣ် ဒီးကဟံးဝဲအဂ့ၢ်အဂီၢ်သ့ဝဲဒၣ်စ့ၢ်ကီးန့ၣ်လီၤ. သဝီဖိတဂၤစံးဝဲဒ်န့ၣ် လၢအပူၤကွံာ်တဘျီ တဲဝဲဒၣ်ဒ်န့ၣ်စ့ၢ်ကီးလီၤ. အဝဲသ့ၣ် သုးအဝဲတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်ဒီးသုးမီၤစိရိၤတဖၣ်တဲဝဲလၢဟဲက့ၤအိၣ်သ့လံ. ပှၤတနီၤက့ၤအိၣ်ဝဲဒၣ်လီၤ တဲဝဲဒၣ် ပှၤတနီၤက့ၤအိၣ်ဝဲဒၣ်ဒီး တုၤမ့ၢ်တၢ်ဒုးကဲထီၣ်ကဒီးတဘျီ တဲဝဲဒၣ် နာ်န့ၢ်ဝဲအလီၢ်ခံစးန့ၣ် တဲဝဲဒၣ် အဝဲသ့ၣ်သဝီညါအံၤန့ၣ် စံၣ်ထီၣ်မးတကးဘၣ် တၢ်ဒွဲၣ်ဃုာ်ဒီးဟံၣ်အဃီသ့ၣ်တဖၣ်န့ၣ်လီၤ. ဆၢကတီၢ်ခဲအံၤ တီအူကီၢ်ရ့ၣ် သးတီၤ အဝဲသးတီၤကီၢ်ဆၣ်အပူၤ တီအူကီၢ်ရ့ၣ် ဒီၣ်ဖးခိၣ်ကီၢ်ဆၣ် သးတီၤဟီၣ်ကဝီၤအပူၤန့ၣ် ဟံၣ်အူအီၣ်ဝဲဒၣ်ထီၣ်ဘးအဖျၢၣ်လၢကယၤလံ. ဘၣ်ဆၣ်သနာ်က့ ပှၤလၢကအုၣ်ခီၣ်သးလၢပဂီၢ်မ့ၢ်ဂ့ၤ ပှၤလၢကဟံးတၢ် အဝဲဒၣ် တၢ်တမံၤမံၤလၢပဂီၢ်ဒီး ကဆှၢတၢ်လၢပဂီၢ်ဖျိဖျိဖျါဖျါ လၢဒူပူၤသဝီပူၤတပၤန့ၣ် တအိၣ်တၢ်နီတမံၤဘၣ်. အခီပညီန့ၣ် ပှၤအုၣ်ခီၣ်သးလၢသဝီဖိအဂီၢ်တအိၣ်နီတမံၤဘၣ်မ့ၢ်နီၤ. အပူၤကွံာ် အခဲအံၤတဘျီ အဝဲသ့ၣ်ကိးကဒီးပှၤသနာ်က့ တဲဝဲဒၣ် တၢ်တဲအိၣ်ဘၣ်ဆၣ်သနာ်က့ တၢ်နာ်တအိၣ်ဘၣ်နီၤ. ခဲအံၤတဘျီန့ၣ် မၢသဝီဖိက့ၤနာ်နာ်က့န့ၣ် သဝီဖိတနာ်အီၤလၢၤဘၣ် တဲဝဲ ကမျၢၢ်လၢအဃ့ၢ်တဂၤန့ၣ် စံးဘၣ်ဝဲဒၣ် Mizzima တၢ်ကစီၣ်လီၤ. ဘၣ်ဃးဒီးတၢ်ထံၣ်လိာ်သးဒီးသုးမီၤစိရိၤတၢ်ဂ့ၢ်အံၤ ပှၤလၢအပၢၢ်ဆၢတၢ်ဖိလၢ အထီဒါသုးမီၤစိရိၤ သိၣ်ဒူတဂၤလၢအဟူးဂဲၤဖဲဟီၣ်ကဝီၤန့ၣ် ထံၣ်ဝဲလၢအမဲာ်ဒီးတဲဖျါဝဲဒၣ်တၢ်ဂ့ၢ်တၢ်ကျိၤတဖၣ်ဆူ Mizzima တၢ်ကစီၣ်ဒ်စ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ အဝဲတဲဝဲဒၣ်မ့ၢ်နီၤ သုးမီၤစိရိၤခိၣ်နၢ်သ့ၣ်တဖၣ်ဒီးတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် ဖဲတၢ်ဒုးကဲထီၣ်ဝဲဒၣ်တၢ်အူအီၣ်ဖီတ့အဆၢကတီၢ်ဒၣ်န့ၣ် အဝဲသ့ၣ်ကဒဲကဒဲန့ၣ် တိစၢၤမၤစၢၤလိာ်အသးလီၤ. တဲဝဲဒၣ် တိစၢၤလၢမၤစၢၤလိာ်အသးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲသ့ၣ်ညံးလိာ်အသးလၢတၢ်ဖီခိၣ်ခိၣ်နၢ်သ့ၣ်တဖၣ်ဒီး တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဃးတၢ်ဂ့ၢ်အံၤ လၢကမျၢၢ်အဂီၢ် တၢ်ဘံၣ်တၢ်ဘၢတအိၣ်ဘၣ် ပတူၢ်လိာ်တသ့နီတစဲးဘၣ် အဝဲသ့ၣ်တၢ်ကတိၤတဖၣ်န့ၣ် ပနာ်အီၤတသ့နီတစဲးဘၣ်နီၤ. အဝဲန့ၣ်လီၤတံၢ်လီၤဒီပုၢ်ဒီဝဲၢ်မ့ၢ်နီၤ အဝဲတဲ ယအဲၣ်ဒိးတဲလၢတဲဆါတၢ်ဘူၣ်တၢ်ဘါမ့ၢ်နီၤ ခီပညီန့ၣ် တၢ်လၢပှၤအိၣ်လၢတပၤန့ၣ် ပသ့ၣ်ညါအဂ့ၢ်အကျိၤဒီး တၢ်ဘူၣ်တၢ်ဘါခိၣ်နၢ်မ့ၢ်နီၤ အဝဲဖဲန့ၣ်သ့ၣ်တဖၣ်န့ၣ် အါတက့ၢ်လၢ ပှၤလၢမၤအီၣ်အဆၣ်လၢ အဝဲသ့ၣ်ညံးလိာ်သးဒီးမီၤစိရိၤလီၤ. အခီပညီန့ၣ် အိၣ်မူတၢ်ဖုဖုဖိလီၤ. အပူၤကွံာ်လၢအပူၤကွံာ်န့ၣ် ပကထံၣ်ဒၣ်နီၤ အဝဲသ့ၣ်အီၤဒီးအိၣ်မူဝဲဒီးဒွးဝဲဒၣ်လၢ အဝဲ တၢ်လၢထံရူၢ်ကီၢ်သဲးန့ၣ်နီၤ ဒီးတၢ်ဘူၣ်တၢ်ဘါန့ၣ် နလဲၤတဃဲၤအီၤတသ့ဘၣ်သနာ်က့န့ၣ် နအိၣ်လၢတၢ်ကဆိးန့ၣ် နဘျးစဲသ့မ့ၢ်နီၤ အဝဲဘၣ်နၢ်ပၢၢ်. အဃိန့ၣ်လၢအပူၤကွံာ်န့ၣ် အဝဲသ့ၣ်ထုးထီၣ်တၢ်သးဝံၣ်န့ၣ် အိၣ်လီၤမ့ၢ်ဧါ ယဲၢ်ကီးပယီၤ ယဲၢ်ကီးပယီၤမတၤလၢပာ်နာ်က့သ့ၣ်န့ၣ် ဒ်လဲၣ်ဒ်လဲၣ်န့ၣ် ဝဲက့ၤဆိကမိၣ်တယာ်ဘၣ်လီၤ. ဟီၣ်ခိၣ်ချၢအံၤန့ၣ် တၢ်အိၣ်သးကလုာ်ကလုာ် လၢတနံၤဝဲတနံၤဝဲပှၤကလုာ်အိၣ်သးသမူန့ၣ် ဒီပုၢ်ဒီဝဲၢ်နီၤ အဝဲန့ၣ်တၢ်လၢ ပှၤလၢ မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်ဒ်န့ၣ်သ့ၣ်တဖၣ်ဒီး အကနၣ်ဝဲဒီးကတူၢ်ဘၣ်ဝဲလီၤ. ပှၤလၢတဘၣ်ဃးဒီးတၢ်ဂ့ၢ်ဝဲန့ၣ်သ့ၣ်တဖၣ်ဘၣ်ဒီး အဝဲသ့ၣ်အဂီၢ်ဒီးတမ့ၢ်တၢ်နီတမံၤဘၣ်နီၤ. အဃိတၢ်န့ၣ် ဒီးတၢ်ဂ့ၢ်အီၤဒ်န့ၣ် ပိာ်ထွဲထီၣ်ကဒီးအသးဒ်လဲၣ်န့ၣ် တဲဝဲဒၣ်ပိာ်ထွဲထီၣ်ကဒီးအသးဒ်စ့ၢ်ကီးမ့ၢ်နီၤ. ဒီးတၢ်ဘူၣ်တၢ်ဘါခိၣ်နၢ်ကမံးတံာ်တဖၣ်လၢအလဲၤထံၣ်လိာ်သးဒီးသုးမီၤစိရိၤလၢဟီၣ်ကဝီၤတၢ်လီၢ်ဖဲန့ၣ်သ့ၣ်တဖၣ်န့ၣ်, ဒီးပယီၤသုးမီၤစိရိၤခိၣ်နၢ်သ့ၣ်တဖၣ်န့ၣ် ဖဲသးဒီးအဝ့ၢ်ပူၤန့ၣ် တဲဝဲဒၣ်တၢ်ဘၣ်ယွၤကၠိခဲလၢာ်အိၣ်ဝဲဒၣ်ခွံဖျၢၣ်, ဒီးမ့ၢ်ဝဲဒၣ်တၢ်ဘူၣ်တၢ်ဘါ တၢ်အိၣ်ဖှိၣ်သရၣ်ခိၣ်နၢ်သ့ၣ်တဖၣ်ဒီး တၢ်အိၣ်ဖှိၣ်သဲးထီၣ်ကမံးတံာ်သ့ၣ်တဖၣ်, ဒီးသီခါဖၠၣ်ဖဲန့ၣ်ခံဖျၢၣ်, ဒီးသီမုၣ်သီခါ ဒီးသီခါတကၣ်သ့ၣ်တဖၣ်ဒီး အဝဲကီၢ်ပကၣ်အပှၤသ့ၣ်တဖၣ် ပၣ်ဃုာ်ဝဲဒီးကၠီတဂၤဖယါတဂၤသ့ၣ်တဖၣ်, ဒီးအဝဲသ့ၣ်တၢ်အိၣ်ဖှိၣ်တၢၣ်ပီၣ်တၢၣ်ပီသကိးဒီး ဘၣ်ဃးတၢ်ဂ့ၢ်ဝဲရဲၣ်ကျဲၤဝဲဒီး လဲၤထံၣ်လိာ်သးဒီးသုးမီၤစိရိၤ လၢတအိၣ်ကီးသးဒီးတၢ်အုၣ်ကီၤသးနီတမံၤဘၣ်ဒီး ဟဲက့ၤရဲၣ်ကျဲၤဝဲဒီးတဲန့ၢ်ဝဲကမျၢၢ်လၢက့ၤအိၣ်သ့လံန့ၣ်လီၤ. ဒီးသံတောင်ဝ့ၢ်အကပိာ်ကပၤ သုးမီၤစိရိၤအတၢ်မၤထီဒါပှၤဂ့ၢ်ဝီခွဲးယာ်အဃိ တဲဝဲကမျၢၢ်လၢကဲထီၣ်ပှၤဃ့ၢ်မှံဟးဖျိးခဲခဲအံၤန့ၣ် ထီၣ်ဘးဝဲဒၣ်လၢ ကလးပူၤထီၣ်လံ တကးဘၣ်အမဲာ်ညါ ယံာ်တ့ၢ်ဝဲခံလါလံ. ဘၣ်ဆၣ်သနာ်က့ ကမျၢၢ်သ့ၣ်တဖၣ်န့ၣ် တနီၤနီၤဃ့ၢ်ထီၣ်ဟးပဒၢက့ၤအသးလၢတၢ်ဒုးပူၤအဆၢကတီၢ်ဒၣ်လဲာ် လၢအလီၢ်ခံန့ၣ် သုးမီၤစိရိၤတဖၣ်ဒွဲၣ်အူက့ၤဝဲဟံၣ်ဃီ တၢ်ဖိတၢ်လံၤလၢအိၣ်လီၤတဲာ်သ့ၣ်တဖၣ် သုးမီၤစိရိၤဟံးန့ၢ်ဝဲခဲလၢာ်ခဲဆ့ တၢ်အုၣ်ကီၤသးလၢအဂီၢ်တၢ်တအိၣ်နီတမံၤစ့ၢ်ကီးဘၣ်နီၤ. အခီပညီန့ၣ် ခဲခဲအံၤလၢသုးက့ခံဒုးတၢ်ဒုးတဆူၣ်မးနီၤ ပသ့ၣ်ညါလီၤဖဲ 15 သီတနံၤန့ၣ်စ့ၢ်ကီးန့ၣ် ပှၤလဲၤခးဒီးပယီၤသုးဖဲ 13 မံၤလၢယ့ၤ ဒီးဖဲ 18 သီ 17 သီမဟါကန့ၣ် ပှၤလဲၤခးလီၤအဝဲသုးမီၤစိရိၤအသုးကၠိတၢ်မၤလိအံၤ ဒီးတၢ်ဒုးအီၤတကဲထီၣ် အဃိတၢ်န့ၣ်လၢတၢ်ဘၢၣ်စၢၤန့ၣ် တဲဝဲဒၣ်မးနီၤ သနာ်က့တၢ်ဘူၣ်တၢ်ဘါအခိၣ်နၢ်တနီၤနီၤ တၢ်လီၢ်ဂၤဒီးဂုာ်ကျဲးစၢးဝဲတသ့ဖဲအသ့မးနီၤ. ခီပညီန့ၣ် အဝဲသ့ၣ်ဒၣ်အဲၣ်ဒိးဝဲလၢတၢ်မုာ်တၢ်ခုၣ်လီၤမးနီၤ. သနာ်က့ဒီး တၢ်လၢနကလဲၤထံၣ်လိာ်သးဒီး အဝဲသုးမီၤစိရိၤန့ၣ် လဲၤဖီၣ်ဃုာ်ဖီၣ်သကိးစုဒုး အခီပညီ ထံဆံတလီၤကၠီၤလၢလီၤတဲာ်လၢအ့ၣ်သးပူၤဒုးကဲထီၣ်လၢာ်လီၤမးနီၤ. အခီပညီန့ၣ် အဝဲတၢ်အိၣ်မူလဲၤသးဒ်န့ၣ်လီၤ. အဝဲတဂ့ၤဝဲဒၣ်လၢပှၤလၢကကသါကလံၤတဖၣ်အဂီၢ်ဘၣ်မးနီၤ. အဝဲန့ၣ်နၢ်ပၢၢ်ကဆှဲလီၤမးနီၤ. အဃိတၢ်ဒ်လဲၣ်ဒ်လဲၣ်အီၤဒုးန့ၣ် အဝဲတၢ်အိၣ်သးအီၤဒုးန့ၣ် ဒ်တၢ်ကစီၣ်တဲဝဲဒ်န့ၣ်အသိးဒီး ယဖးဖျါန့ၣ် ဒီပုၢ်ဒီဝဲၢ်သုမ့ၢ်ဘၣ်သးလီၤဖးလၢပှဲၤနုာ်လီၤဖး မံစမး တၢ်ကစီၣ်န့ၣ် တၢ်ဂ့ၢ်တၢ်ကျိၤအိၣ်ဝဲဒၣ်ဖဲန့ၣ် အလၢလၢပှဲၤပှဲၤန့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်တဟါညါအံၤဒုး တၢ်ကစီၣ်ဒုးကမ့ၢ်ဒၣ်ထဲလီၤမးနီၤ. အိၣ်ဝဲဒၣ်လၢတၢ်ဂ့ၢ်တၢ်ကျိၤကဲထီၣ်သးလၢ အဝဲ KNU တီအူကီၢ်ရ့ၣ်နီၤ ဒီၣ်ဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ်ခံတၢ်ပၢဟီၣ်ကဝီၤဖဲန့ၣ် ခဲဒၣ်တၢ်ဒုးဆူၣ်ထီၣ် ကမျၢၢ်သ့ၣ်တဖၣ်ဘၣ်ဃ့ၢ်မှံဟးဖျိးအါထီၣ် သနာ်က့ ခိၣ်နၢ်သရၣ်သမါမ့ၢ်ဂ့ၤ တၢ်ဘူၣ်တၢ်ဘါခိၣ်နၢ်တနီၤနီၤလၢဂုာ်ကျဲးစၢး တၢ်လၢထံဖိကီၢ်ဖိကမျၢၢ်အဂီၢ်လၢ ဘၣ်ဃ့ၢ်မှံဟးဖျိးသ့ၣ်တဖၣ်အဂီၢ်န့ၣ် အဝဲသ့ၣ်ဂုာ်ကျဲးစၢးရဲၣ်ကျဲၤဝဲလၢအဂ့ၤ ဒီးဝဲမူဘၣ်ဒါသ့ၣ်တဖၣ်တနီၤဒုးန့ၣ် ဂုာ်ကျဲးစၢးတၢ်လၢနီၢ်ကစၢ်အဂီၢ်ဒီးဒုးသန့ၤသးလၢသုးမီၤစိရိၤအိၣ်ဝဲဒၣ်စ့ၢ်ကီးဒ်န့ၣ်အဂ့ၢ်အကျိၤစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မးနီၤ ထံၣ်လိာ်ကဒီးသးလၢတၢ်ကစီၣ်လၢခံတဘျီ လၢမ့ၢ်လီၤသူၣ်လီၤဆီဒီးကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမးနီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ် တစူၢ်လၢကလဲၤတၢ်ဒီးသု အဝဲ ထီဘိ အဝဲကလဲၤတၢ်ဒီးသုနီၤ ကိးဆၢကွၢ်ထဲသု ထီဘိန့ၣ်မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်.